ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါဒ်ကမ့ၢ်ဝဲဒၣ်လါသလ့ၤထီၣ် 2 သီ 2764 ဒီးမုၢ်ယူၤနံၤန့ၣ်လီၤ. အဃိန့ၣ်ဒီး တနံၤညါအဲၣ်ဒိးလၢပအဲၣ်ဒိးတဲသကိးတၢ်ဂ့ၢ်တၢ်ကျိၤဒီး ယအဲၣ်ဒိးဟဲက့ၤဒုးသ့ၣ်နီၣ်လီၤက့ၤလၢ 2018 န့ၣ်ဒီး 2019, 19 ဖဲန့ၣ် ယတဲတၢ်ဘၣ်ဃးတၢ်ဂ့ၢ်အိၣ်ဒၣ်တခါ လၢတနံၤညါဟဲက့ၤပၢၢ်ထီၣ်ကဒါက့ၤဒီးဟူသၣ်ဖျါ လၢယတဲအခါန့ၣ်ဒ် တဟူတဖျါထဲန့ၣ်ညါဒံးဘၣ်. သ့ဝဲက့ၤကွၢ်လၢ 2019 န့ၣ်ဒီး ကဘၣ်ဒၣ်ဖဲလါ August 12 သီ ပဘၣ်ဒၣ်ပှၤမၤမၤထူရၤမုၢ်နံၤ, ဘၣ်ဆၣ်ဒီးပှၤတမၤဝဲလၢမၤထူရၤမုၢ်နံၤလိၤလိၤဘၣ်. ခီဖျိပအိၣ်ထံကီၢ်တဘ့ၣ်အံၤအဃိန့ၣ်ဒီး ပှၤရွှေ့က့ၤဝဲဒၣ်မုၢ်နံၤမုၢ်သီလၢမုၢ်ဃုနံၤ အါတက့ၢ် မုၢ်နံၤမုၢ်သီမုၢ်နံၤတနံၤလိၤလိၤန့ၣ် ပှၤတမၤကြီဘၣ် ပဟဲအိၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ် ဒီး ဖဲန့ၣ်ဒီးပဂဲၤလိာ်ဒီးပတဲလိာ်ပသးဒီး ပကဘၣ်မၤလၢကစၢ်မုၢ်နံၤလီၤ. နာ်က့ဒီးပှၤအါဂၤဟ့ၣ်ဒီးတၢ်ထံၣ်တၢ်လဲၤတၢ်က့ၤတၢ်ဖံးတၢ်မၤဒီးကမျၢၢ်တနီၤဒီးတၢ်အိၣ်သးဖဲအိၣ်လၢပှၤထံပှၤကီၢ် ဒ်ဒ်န့ၣ်အဃိန့ၣ်ဒီး ခီမ့ၢ်ဒီးအါတက့ၢ်လၢပှၤတဲလၢမၤလၢမုၢ်ဃုနံၤ မၤလၢ weekend န့ၣ်ဒီးဂ့ၤကတၢၢ်န့ၣ်လီၤ. ဒီးဖဲန့ၣ် ယဲယတၢ်ဆှၢနုာ်အီၤဒီး ပဘၣ်မၤလၢမုၢ်နံၤမုၢ်သီဒီး အဝဲ ယဘၣ်ဟ့ၣ်အဆှၢလီၤ. Okay, တမံၤဂ့ၤတမံၤဂ့ၤအီၤန့ၣ်ဒီး တနံၤညါအံၤ ဟဲက့ၤပၢၢ်ထီၣ်ကဒါဒီး ဒီးဖဲန့ၣ်ယတဲစ့ၢ်ကီး နီၢ်တယၢ်ဟဲထီၣ်ဝဲဒၣ်ခွံဘိ နီၢ်တယၢ်နွံဘိအိၣ် ဃိးဘိအိၣ် မျိုးမျိုး နီၢ်တယၢ် ဘျီဒီးကျိာ်န့ၣ် အသူအိၣ် အလါအိၣ် အဘီအိၣ် အဂီၤအိၣ် ဒီးဖဲန့ၣ်ယတဲစ့ၢ်ကီးဒၣ်ဒီး ပတဲတၢ်ဂ့ၢ်တၢ်ကျိၤ ဒီးဖဲန့ၣ်န့ၣ် တၢ်လၢပဆၢတဲာ်အီၤန့ၣ်တခါန့ၣ်ဒီး ပထံၣ်ဘၣ် နာ်က့ဒီး တနံၤညါတၢ်လၢပဆၢတဲာ်အီၤတဖၣ်န့ၣ် ဟဲ တၢ်တမၤထွဲဒီးဟဲဖျါထီၣ်က့ၤဘျီဒီး ပဒ့မုၣ်ဝဲ ကိးလၢ ပှၤဂဲၤဒိးမုၢ် လါစ့ဖီလာ်ဝဲ အဝဲတဲလီၤတၢ်န့ၣ်ဒီး အဝဲဟူထီၣ်သါလီၤ ဒီးအဝဲမ့ၢ်တၢ်တခါလၢအဂ့ၤဒိၣ်မးန့ၣ်လီၤ. အဝဲပတဲခါဒ်ပှၤတကနၣ်ဃုာ်ဒီးပှၤတစၢဝံၤစါနီတဂၤဘၣ်. ဒ်လဲၣ်ဒ်လဲၣ်ဂ့ၤန့ၣ် တဟါညါယဟဲက့ၤဖဲဒီး ယအဲၣ်ဒိးတဲဒၣ်တၢ်ဂ့ၢ်တကွီၢ်ပူၤလၢ တၢ်လၢယဟဲအိၣ်လၢထံကီၢ်တဘ့ၣ်ဒီး ယမၤတ့ၢ်အီၤဒီး ယဂဲၤလိာ်တ့ၢ် အတကဲထီၣ်လိၣ်ထီၣ်ဘၣ် လၢယဂီၢ်န့ၣ်ဒီး အတဟ့ၣ်ယၤတၢ်သူၣ်မံသးမုာ်ဘၣ်. ဒီး နာ်က့ဒီးတမ့ၢ်လၢသူၣ်ဟးဂီၤသးဟးဂီၤဘၣ်. အဃိန့ၣ် တဟါညါအံၤ ယအဲၣ်ဒိးကွဲမုာ်ကမျၢၢ်တံၤဖိသကိးဖိခိၣ်နၢ်မိၢ်ပၢ်သရၣ်သမါ မ့ၢ်တဲလၢကမျၢၢ်ခါဒီး အဝဲဘၣ်ဒိလီၤဂာ်လၢပာ်ခိၣ်ပာ်နၢ်သး အဲၣ်ဒိးကွဲမုာ်ဘၣ်တံၤဖိသကိးဖိခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဝဲၢ်ကဒဲကဒဲ လၢသုကဟဲနုာ်လီၤဆူကီၢ်သူလ့ၤ direction အပူၤဝဲအံၤ ဒီးဟဲနုာ်လီၤကွၢ်ဘၣ်. အဃိဒီးတချုးဒံးလၢပလဲၤဒံးလၢတၢ်တဲသကိးတၢ်ဂ့ၢ်ဒံးထးအသိးဘၣ်န့ၣ် ပသးတူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ direction reconciliation center ကဒီးအသီတဘျီအံၤန့ၣ်လီၤ. တၢ်ဂ့ၢ်တၢတခါန့ၣ်ဒီး ဒ်သိးယတဲတ့ၢ်လံ ယသ့ၣ်နီၣ်အံၤ 2019 လါ August 12 သီဖဲန့ၣ်ဒီး ခီဖျိလၢမုၢ်နံၤမုၢ်သီန့ၣ်ဒီး အဝဲဒၣ် ဒ်သိးပတဲတ့ၢ်န့ၣ် ဖဲအိၣ်လၢကီၢ်အမဲရကၤဖဲဒီး အါတက့ၢ်ပှၤတမၤ ပမုၢ်နံၤမုၢ်သီလၢအဒိၣ်ဒိၣ်ထီန့ၣ် ပတမၤလၢအကစၢ်မုၢ်နံၤခဲလၢာ်ဘၣ်. ဒီးပစးထီၣ်ဂဲၤလိာ်ဒီး ပတကဲခိၣ်ကဲနၢ်ဘၣ် အဃိဒီး ပမ့ၢ်ဒၣ်ကမျၢၢ်တဂၤ လၢတၢ်အိၣ်ဖှိၣ်ကျါကမံးတံာ်ကျါဒီးပလဲၤပာ်ဖျါလီၤပတၢ်ထံၣ်နာ်က့ဒီး တၢ်ထံၣ်လၢယလဲၤနုာ်လီၤလၢပာ်ဖျါလၢတၢ်ကရၢကရိပူၤန့ၣ်ဒီး အါတက့ၢ်လၢပှၤဒံၣ်နါ ပှၤတတူၢ်လိာ်ဝဲဘၣ်. ဒီးန့ၣ်ထံကီၢ်တၢ်သီ ယနၢ်ပၢၢ်အီၤဂ့ၤဂ့ၤဘၣ်ဘၣ်န့ၣ်လီၤ. တမ့ၢ်လၢယပာ်ဒ့ၣ်ပာ်ကမၣ်ဘၣ်. အဃိတနံၤအံၤန့ၣ် တၢ်လၢ အဒုးသ့ၣ်နီၣ်ထီၣ်က့ၤယၤတခါ ပပှၤကညီပတၢ်ဂဲၤလိာ်ဝဲအံၤန့ၣ်န့ၣ် လၢပထါသးဝံၣ်အပူၤ ထံကီၢ်တၢ်သးဝံၣ် ဒီကလုာ်တၢ်သးဝံၣ်န့ၣ် ယပှၤကလုာ်ကညီမ့ၢ်ပှၤလၢအဲၣ်တၢ်တီတၢ်လိၤ တဲဝဲဒၣ် ဃီတုၤလၢဖဲလဲၣ်တုၤလၢကီၢ်တဘ့ၣ်အံၤအပူၤန့ၣ်န့ၣ် ပတၢ်တီတၢ်လိၤ တၢ်တီတၢ်လိၤစံးတၢ်န့ၣ်မ့ၢ်တၢ်မနုၤလဲၣ်. ပအိၣ်မူမၤထွဲပမိၢ်ပပၢ် ပဖံပဖုပဝံပမီၢ်သ့ၣ်တဖၣ်အလုၢ်အလၢ် ဒီးအတၢ်ကတိၤဒီးတၢ်လၢအပာ်တ့ၢ် ဒီးမၤတ့ၢ်ဝဲသ့ၣ်လၢပဂီၢ်သ့ၣ်တဖၣ်န့ၣ်လီၤ. ပမ့ၢ်လဲၤမၤလၤကပီၤ မၤထူရၤလီၤ August 12 သီ ကဲထီၣ်က့ၤလၢ 17 သီ 18 သီ လၢ weekend ဒီးပတူၢ်ဘၣ်ဒ်လဲၣ်. တၢ်မ့ၢ်တၢ်တီနီၢ်နီၢ်န့ၣ် မ့မ့ၢ်လၢတၢ်အိၣ်သးဒီးမ့ၢ်အဘၣ်တပှၢ်တၢၢ်တၢ် ပှၤအိၣ်ဒီးပှၤတၢ်ဖံးတၢ်မၤ နအိၣ်လၢပှၤထံပှၤကီၢ် ပှၤအိၣ်လၢတၢ်သိၣ်တၢ်သီ ပှၤတၢ်ပၢတၢ်ပြးအဖီလာ် နမၤဖဲနသးကသ့ဝဲလဲၣ်. အဝဲမ့ၢ်တၢ်လၢအဘၣ်လီၤ. နာ်က့ပကွၢ်လၢပှၤကညီအတၢ်မ့ၢ်တၢ်တီနီၢ်နီၢ်မ့ၢ် ပတအဲၣ်ဒိးပာ်ဖျါထီၣ်ယၤ မ့တမ့ၢ်န့ၣ် မ့ၢ်ပပာ်ဖျါတသ့ယၤ ဒီးထံကီၢ်လၢဖဲအိၣ်ဘၣ်လၢကီၢ်လၢအိၣ်ပှဲၤဒီးတၢ်သဘျ့တဘ့ၣ်န့ၣ်န့ၣ် ပအဲၣ်ဒိးတဲန့ၣ်ဒီး ဆးလၢမုၢ်ထီၣ် လၢနီၢ်ခိနီၢ်သးတဖၣ်ဒီး ပကိးလီၤသးလၢဆးလၢမုၢ်ထီၣ်, လၢနီၢ်ခိတဖၣ်ဒီး ပကိးပှၤလၢအဲၣ်တၢ်တီတၢ်လိၤ, နာ်က့ဒီးတၢ်လၢပအိၣ်မူအိၣ်ဂဲၤဒီး ပမၤ အဝဲဒၣ် ဟါမၢ်ဝဲဒၣ်တၢ်သ့ၣ်တဖၣ်အံၤ ခဲလၢာ်ခဲဆ့. အဃိဒီးပှၤတဖုလၢအဲၣ်ဒိးသူၣ်ထီၣ်က့ၤကီၢ်သူလ့ၤ ထံသဘျ့ကီၢ်သဘျ့န့ၣ်နီၤ, ပကိးလီၤသးလၢ KTL ကီၢ်သူလ့ၤသ့ၣ်တဖၣ်န့ၣ် အဝဲပမူပဒါလၢပကဘၣ်မၤဖျါထီၣ်က့ၤသ့ၣ်နီၤ, ပတဘၣ်ကွၢ်တၢ်အိၣ်သးဘၣ်. ပထံၣ်ဘၣ်လၢ ခီခဲအံၤဒီး ပှၤဟဲကတိၤအါထီၣ်ဝဲဒၣ် ထံသဘျ့ကီၢ်သဘျ့အဃိန့ၣ်ဒီး ပပှၤကညီအတၢ်မ့ၢ်တၢ်ဝဲန့ၣ် ပကဂဲၤလိာ်က့ၤအီၤ ကဖျါထီၣ်ဖျါထီၣ်က့ၤအီၤန့ၣ် တၢ်ဝဲအံၤ လၢတၢ်သးဝံၣ်လၢမိၢ်ပၢ်ဖံဖုပာ်တီၢ်န့ၢ်ပှၤ ဒီးမုၢ်နံၤမုၢ်သီလၢပအဲၣ်ဒိးမၤလၤကပီၤတနံၤန့ၣ်ဒီး ပမ့ၢ်မၤလၢအကစၢ်မုၢ်နံၤန့ၣ် ဂ့ၤဒ်လဲၣ်တဂ့ၤဒ်လဲၣ်, ပှၤဟဲထီၣ်အါ, ပှၤဟဲအါတအါ, ပှၤဟဲချုးအါတချုးအါ တၢ်ဝဲန့ၣ်န့ၣ်မ့ၢ်အရ့ဒိၣ်ဧါ, မ့တမ့ၢ်ဟီမ့ၢ် ပမ့ၢ်မၤလၢအကစၢ်မုၢ်နံၤဒီး ပှၤဟဲစှၤလီၤဒီး မ့ၢ်အတတၢ်လိာ်သးဘၣ်, ပကဆိကမိၣ်သကိး. ယဲယအိၣ်ဒီးတၢ်လၢယအဲၣ်ဒိးတဲအီၤန့ၣ် တၢ်မ့ၢ်တၢ်တီနီၢ်နီၢ်န့ၣ် ဖဲလဲၣ်တခါလဲၣ်. ဒီးယဲယတထီဒါနီတခါ ဖဲအိၣ်လၢထံကီၢ်ပသ့ၣ်ညါလၢလၢပှဲၤပှဲၤန့ၣ်လီၤ ပဘၣ်မၤတၢ်. အဃိန့ၣ်ဒီး ပအိၣ်ဒီးပှၤတၢ်သိၣ်တၢ်သီအဖီလာ်, နာ်က့ဒီးပသ့ၣ်ညါလၢထံကီၢ်တဘ့ၣ်ပအိၣ်ဒီးတၢ်ခွဲးတၢ်ယာ် ခိၣ်နၢ်လၢအဘၣ်ထွဲဘၣ်ဃးလၢ တၢ်ဂဲၤလိာ်လီၤ တၢ်ကဲခိၣ်ကဲနၢ်ပူၤဝဲန့ၣ်ဒီး အဝဲသ့ၣ်မ့ၢ်ကဒီးကတိၤဆိ ကတိၤကတဲာ်ကတီၤသးဆိသး တနံၤညါအံၤ တၢ်ရဲၣ်တၢ်ကျဲၤဖဲန့ၣ်ဖဲန့ၣ်န့ၣ်ဒီး ကတိၤဆိလၢတနံၤညါအံၤ တဲသကိးန့ၣ်ဒီးမ့ၢ်ပကမၤအဝဲန့ၣ် ကလဲၤအသးဒ်လဲၣ်. အဃိန့ၣ်ဒီး ပတဲလၢပအဲၣ်တၢ်တီတၢ်လိၤ ပမ့ၢ်ကွၢ်က့ၤလၢတၢ်သးဝံၣ်မ့ၢ်ဂ့ၤ တၢ်အိၣ်မူအိၣ်ဂဲၤလၢပအိၣ်မူအိၣ်ဂဲၤန့ၣ် အတပီဖှိၣ်လိာ်သးဘၣ်. ပလဲၤလၢတၢ်အိၣ်သးအဖီခိၣ်လီၤ. ထံလဲၤလီၤန့ၣ်ညၣ်လဲၤလီၤ, ထံမ့ၢ်က့ၤဒီးညၣ်က့ၤလီၤန့ၣ်လီၤ, ပကဲဒ်သိးညၣ်ဖိတခါလီၤ. ပတဟံးဃာ်တၢ်မ့ၢ်တၢ်တီနီၢ်နီၢ် လၢအကဘၣ်အိၣ်ဖျါထီၣ်ဝဲန့ၣ် ပတပာ်ဒိၣ်ပာ်ကဲအီၤဘၣ်. ဒီးလၢကညီတဝၢတၢ်အိၣ်ဖှိၣ်အပူၤန့ၣ်ဒီး ယလဲၤဒီးယတဲဘၣ်တၢ်ဂ့ၢ်ဝဲန့ၣ် နာ်က့ဒီး ဒ်သိးယတဲတ့ၢ်လီၤ. တၢ်သ့ၣ်တဖၣ်အံၤ ဖျါ ခီဖျိဒီးလၢပှၤထံပှၤကီၢ်ဒီး ပဂဲၤလိာ်တန့ၢ်ဘၣ်. က့ယဲဒ်ယသးတဆံးနီတစဲးဘၣ်. ပှၤဂၤတဲဝဲလၢနမ့ၢ်အဲၣ်ဒိးမၤတၢ်ဝဲန့ၣ် နကဘၣ်အိၣ်လၢနကစၢ်ထံကစၢ်ကီၢ်ဒီး ပှၤလၢနအဲၣ်ဒိးမၤန့ၣ်သ့ဝဲဒၣ်န့ၣ်လီၤ. အဝဲန့ၣ်တူၢ်လိာ်သ့န့ၣ်လီၤ. ဘၣ်ဆၣ်ဒီးဖဲလၢပကဲပှၤတမှံၤအဆၢကတီၢ် ပကဲပှၤကညီတဂၤဆၢ ပအိၣ်လၢပှၤထံပှၤကီၢ်ဆၢကတီၢ်န့ၣ်ဒီး ပမ့ၢ်ကျဲးစၢးအဂ့ၤကတၢၢ်လၢပကလီၣ်ဖျါထီၣ်တၢ်ဝဲသ့ၣ်တဖၣ်န့ၣ် မ့ၢ်န့ၢ်ဟီဒီး ပှၤအိၣ်ဂ့ၤတအိၣ်ဂ့ၤ ပှၤဟဲဂ့ၤ မ့ၢ်န့ၢ်က့ၤတၢ်ဝဲဟီဒီး ယဆိကမိၣ်သး အစိကမီၤအ power န့ၣ် ကဆူၣ်ဒိၣ်န့ၢ်ဒံး တၢ်လၢပှၤဟဲအါဂီၢ်ဂီၢ်လၢပမၤအီၤတမ့ၢ်လၢအဆၢကတီၢ်တၢ်ဝဲသ့ၣ်တဖၣ် ယဲဒ်ယတၢ်နာ်အိၣ်ယဲန့ၣ်မး. အဃိန့ၣ်ဒီး နာ်က့ဟီဒီး zero လီၤလၢယကထီဒါတအိၣ်ဘၣ်. နာ်က့ဒီး အဝဲယတၢ်နာ်န့ၣ်အိၣ်ဒ်န့ၣ် ဘျီဃီဒ်သိးမဟါတနံၤ ပှၤခိၣ်လၢသဂၢၢ် New Year's န့ၣ် ပပှၤလၢအီၤန့ၣ် ကမၤ New Year လၢမုၢ်ဃုနံၤ ယဲယ New Year န့ၣ်ဝံၤလံ ယနီၢ်ကစၢ်ယဆိးသီဒီး အိၣ်ခိးကွၢ်လၢ် ကညီနံၣ်ထီၣ်သီန့ၣ်ဝံၤလံ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်န့ၣ် လၢပပှၤကညီကမၤလၤကပီၤက့ၤဝဲ အဝဲန့ၣ်ဟီန့ၣ်ဒီး ဟဲဝဲဒၣ်တဖၢထီၣ် တမ့ၢ်လၢကညီနံၣ်ထီၣ်သီဘၣ်. နာ်က့ဒီးပကိးလၢကညီနံၣ်ထီၣ်သီ နာ်က့ခီဖျိတၢ်အိၣ်သးတၢ်ဆၢကတီၢ် ပှၤထံပှၤကီၢ်အဃိန့ၣ်ဒီး ပမၤဒ်န့ၣ်န့ၣ်လီၤ. နာ်က့န့ၣ်ဒီး တၢ်ဝဲလၢပကမၤန့ၢ်တၢ်ဆၢအါထီၣ်ဟီဒီး လၢညါန့ၣ်ဒီး ယကပာ်လီၤဝဲဒၣ် debate တၢ်ကတိၤဂ့ၢ်လိာ် လၢခိၣ်နၢ်အကျါမ့ၢ်ဂ့ၤ ကမျၢၢ်အကျါမ့ၢ်ဂ့ၤ နာ်က့ဆၢတၢ်ဆၢကတီၢ်မ့ၢ်ဟ့ၣ်သါ ပှၤန့ၣ်ဒီး ပကဟဲက့ၤမၤဒီးတဘျီဒီး ကြၢးလၢ ပအဲၣ်ဒိးအထံၣ်လၢပှၤအါဂၤ မ့မ့ၢ်လၢပတဲသကိးတၢ်အိၣ်ဖှိၣ်ပူၤ ကမ့ၢ်တ့ၢ်ပှၤမၤမၤဒါဒီး ပကဘၣ်ဃုမုၢ်နံၤလၢအဂ့ၤကတၢၢ်အကြၢးကတၢၢ်လီၤ. မ့မ့ၢ်လၢအကစၢ်မုၢ်နံၤဒီး ပမၤအီၤတသ့ဘၣ်. ပမၤမ့ၢ်သ့ဒၣ်ကယဲၢ် ပှၤတချုးတဒါ ဒီးတၢ်ကဲထီၣ်လိၣ်ထီၣ်တအိၣ်ဘၣ်. အဝဲန့ၣ် ဟဲကဲထီၣ်သးဒ်န့ၣ် ဒီးတုၤလၢယတဲဒၣ်တၢ်ကဲထီၣ်လိၣ်ထီၣ်တအိၣ်ဘၣ် ပမ့ၢ်မၤတၢ်လၢအမ့ၢ်အတီအဘၣ်န့ၣ်ဒီး အစှၤမ့ၢ်ဂ့ၤ အမ့ၢ်ဘၣ်န့ၣ်ဒီး ပနာ်သပှၢ်ကတၢၢ်လၢ တၢ်ဘၣ်န့ၣ်ဒီး တၢ်တဘၣ်မၤနၢၤအီၤတသ့ဘၣ်န့ၣ် အါတက့ၢ်ပမိၢ်ပၢ်ဖံဖုတဲဝဲဒ်န့ၣ်, ထံဒုန့ၣ်ဒီးအမၤနၢၤထံအဆှံတသ့ဘၣ်န့ၣ် ပမိၢ်ပၢ်ဖံဖုတဲန့ၣ်, ထံဒုန့ၣ်ဟဲဒိၣ်လီၤဟဲလီၤဒီးကလံၤမုၢ်သီၣ်ဃီဒီးလၢာ်လၢာ်လၢဒီးတၢ်သ့ၣ်ထူကျီၢ်ဝၣ်ထူကျီၢ်ဒီးဟီၣ်လာ်ကပံာ်နာ်က့ဒီး အဆၢကတီၢ်ဘၣ်လီၤမၢ်လီၤ. ပအဲၣ်ဒိးတဲန့ၣ်ဒီး အဝဲမ့ၢ်တၢ်တခါလၢ ဘၣ်ဃးလၢတၢ်မၤလၤကပီၤမုၢ်နံၤဒိၣ်မုၢ်နံၤထီ လၢကီၢ် အမဲရကၤပူၤလၢပှၤလၢအအိၣ်လၢထံကီၢ် ထံဂုၤကီၢ်ဂၤသ့ၣ်တဖၣ် လၢလီၤဆီဒၣ်တၢ်လၢကီၢ်သၢဘ့ၣ်ကီၢ်မုၢ်နုာ်တကပၤ, အဃိန့ၣ်ဒီး လၢပမုၢ်နံၤမုၢ်သီမုၢ်နံၤဒိၣ်လါဒိၣ်လါဒိၣ်လါထီသ့ၣ်တဖၣ်အံၤလၢ ပကမၤလၢပကစၢ်မုၢ်နံၤမုၢ်သီလီၤတံၢ်လီၤဆဲးဒ်တအိၣ်ဘၣ်. ခံထံၣ်တထံၣ်ဟီန့ၣ်ဒီး ပမ့ၢ်ဘၣ်ကွၢ်က့ၤ အသီ 30 လၢကီၢ်မုၢ်နုာ်, အသီ 30 လၢကီၢ်မုၢ်ထီၣ်န့ၣ် တဒ်သိးလိာ်သးဘၣ်, ပှၤတဲဝဲအဂၤမံၤမံၤလီၤ. နာ်က့ဒ်လဲၣ်ဒ်လဲၣ် ပအဲၣ်ဒိးတဲန့ၣ် ပအိၣ်လၢမုၢ်ထီၣ်အသီ 30 န့ၣ် အသီ 30 လီၤ, မုၢ်နုာ်အသီ 30 န့ၣ် အသီ 30 လီၤ. ဘၣ်သ့ၣ်မုၢ်ထီၣ်မုၢ်နုာ်ဒီး တမ့ၢ်တဘျီဃီနာ်က့ဒီး မုၢ်နံၤမုၢ်သီတၢ်ဆၢကတီၢ်လၢပအိၣ်န့ၣ်ဒီး အဒိန့ၣ်ဒီး လါ August 12 သီ လါ သလ့ၤလါထီၣ်တသီ ဖဲပအိၣ်ဒီးလီၤ ပမ့ၢ်ဘၣ်ဘၣ်ဆၢဘၣ်ကတီၢ်ယၤန့ၣ်န့ၣ် ပဖုထိၣ်မဲပၢ်သ့ၣ်ဆိသးကခုလီၤ. မ့ၢ်ပမ့ၢ်ပိာ်ပှၤဂၤခံဒီးတၢ်အိၣ်သးဒ်အံၤဟီဒီး ပတသ့ၣ်ညါဒံးဘၣ်. နာ်က့ဒီး ပစံၣ်ညီၣ်လိာ်သးတသ့ဘၣ်. ပှၤကိးဂၤဒဲးအဲၣ်ဒိးမၤတၢ်လၢတၢ်အဘၣ်န့ၣ်လီၤ. နာ်က့ပှၤကိးဂၤဒဲးဃုဝဲဒၣ်တၢ်ခွဲးတၢ်ယာ်န့ၣ်လီၤ. ထီဘိန့ၣ် ယတဲဒ်တၢ်ခွဲးတၢ်ယာ်ဒီးတၢ်မ့ၢ်တၢ်တီန့ၣ်ဒီး အတဒ်သိးလိာ်သးဘၣ်. အဝဲအံၤန့ၣ်ဒီး တၢ်ခွဲးတၢ်ယာ်န့ၣ် အဝဲမ့ၢ်ဟူထီၣ်န့ၣ်ဒီး အဃိဒီးပတဲပှၤကညီဖိန့ၣ် ပလူၤထဲတၢ်ခွဲးတၢ်ယာ်, ပပှၤကလုာ်ကအိၣ်ဒီးတၢ်ခွဲးတၢ်ယာ်, ပပှၤကလုာ်န့ၣ်ကဘၣ်အိၣ်ဒီးတၢ်မ့ၢ်တၢ်တီတခါန့ၣ် အရ့ဒိၣ်, တၢ်လၢမ့ၢ်ဒီးမ့ၢ် တၢ်လၢတမ့ၢ်ဒီးတမ့ၢ်တခါန့ၣ် အရ့ဒိၣ်ကတၢၢ်လၢပပှၤကလုာ်ကဘၣ်အိၣ်ဝဲဒၣ်. ကီၢ်သူလ့ၤန့ၣ် ပှၤကညီအတၢ်န့ၣ် တၢ်ဝဲန့ၣ်အမ့ၢ် ပဘၣ်တဲလၢအမ့ၢ်, အဝဲန့ၣ် တၢ်လၢယအဲၣ်ဒိးတဲတၢ်ဂ့ၢ်မိၢ်ပှၢ်န့ၣ်ဒီး အဃိဒီးပှၤလၢကကဲဆၢထၢၣ်မၤန့ၢ်က့ၤ ထံသဘျ့ကီၢ်သဘျ့သ့ၣ်တဖၣ်န့ၣ် အါထီၣ်အဃိန့ၣ်ဒီး ယဟဲက့ၤပာ်ဖျါထီၣ်က့ၤဒီး တဟါညါအံၤကဒီးတဘျီဒီး မ့ၢ်ပှၤဂၤက comment ဒ်လဲၣ် ပှၤဂၤက share ဒ်လဲၣ် ပှၤဂၤကတူၢ်လိာ်ဝဲဒ်လဲၣ်ဒီး အိၣ်ဒၣ်လၢကမျၢၢ်သ့ၣ်တဖၣ်အတၢ်ဆိကမိၣ်ဒီးတၢ်ပာ်သးန့ၣ်လီၤ. ဖဲအိၣ်လၢကီၢ်အမဲရကၤတၢ်လၢပမၤန့ၢ်တခါန့ၣ်ဒီး ခီဖျိလၢကီၢ်သူလ့ၤမုၢ်နံၤတၢ်ကရၢကရိသ့ၣ်တဖၣ် တဟံးမူဒါဘၣ်. တၢ်ကရၢကရိဒိၣ်ထီသ့ၣ်တဖၣ်လၢ ကီၢ်အမဲရကၤကညီတၢ်ကရၢဒိၣ် ဘၣ်ဃးလၢကီၢ်သူလ့ၤမုၢ်နံၤတခါန့ၣ် အဝဲတဟံးမူဒါဘၣ်အဃိန့ၣ်ဒီး ပစးထီၣ်ဒီးခိၣ်နၢ်ကဂၤဒီးပတီခိၣ်ရိၣ်မဲက့ၤဒီး ပမၤလၢအမုၢ်နံၤတဲတဲလီၤ. ပှၤဟဲတဂၤ it's okay ဟဲခံဂၤသၢဂၤ အရ့တဒိၣ်ဘၣ်. ပမၤလၤကပီၤလၢမုၢ်တနံၤန့ၣ် ပှၤလၢအချုးသ့ၣ်တဖၣ်ဒီးဝံၤလီၤ. မၤလၢတၢ်အဲၣ်တၢ်ကွံ မၤလၢတၢ်သးအိၣ်လၢပှၤကလုာ်အဂီၢ် အစုအဘျီ ပပှၤသးစၢ်န့ၣ်က့ဒီး ပဘၣ်ဟးလဲၤယဒီး ပှၤနမၤတၢ်သုမၤညီလၢမုၢ်ဖးဖီအနံၤဘျီဒီး လၢမုၢ် weekday ဘျီဒီး ပလီၢ်တချုးဒံးဒီး ပနၢ်ပၢၢ်သ့လီၤ. ပတတြီဘၣ်. နာ်က့ပအဲၣ်ဒိးဟ့ၣ်တၢ်သ့ၣ်ညါ ဟ့ၣ်တၢ်နၢ်ပၢၢ် ဒ်သိးလၢသူၣ်ဘီၣ်သးစၢ်သ့ၣ်တဖၣ် လၢအလံာ်ပဝဲ calendar န့ၣ် မုၢ်နံၤမုၢ်သီလၢအဒိၣ်သ့ၣ်တဖၣ်န့ၣ် ကကွဲးလီၤဆိပာ်ဝဲဒၣ် ဒ်သိးလၢအကတဲာ်ကတီၤကသးကသ့ဒ်လဲၣ်, မုၢ်နံၤမုၢ်သီဝဲန့ၣ် ဃ့ခွဲးကသ့ဒ်လဲၣ်, အဒိၣ်ဖဲလဲၣ်တသီလဲၣ် လၢကဃ့ခွဲး လၢကမၤလၤကပီၤအဃိန့ၣ်ဒီး ပမၤန့ၢ်က့ၤတၢ်ဆၢတဲာ်တခါလၢ ပကီၢ်သူလ့ၤမုၢ်နံၤန့ၣ်ဒီး ပမၤအီၤလၢအကစၢ်မုၢ်နံၤလီၤ. ဘၣ်မၤဟးထီၣ်မၤမၤဟးထီၣ်လီၤ. ဘၣ်အိၣ်ဘှံးနံၤမၤအိၣ်ဘှံးနံၤ, ဘၣ်မုၢ်ဃုနံၤမၤမုၢ်ဃုနံၤ, ဘၣ်မုၢ်နွံနံၤမၤမုၢ်နွံနံၤ, ဘၣ်ခွါလၢကဘၣ် ပမၤဒ်န့ၣ်. အဃိန့ၣ်ဒီး အဝဲတၢ်တခါလၢ ပအိၣ်လၢကီၢ်ချၢဒီးပမၤန့ၢ်ဘၣ် ခီဖျိလၢ ပရ့ဘၣ်ခိၣ်နၢ်လၢသးအိၣ်မၤတၢ်မ့ၢ်တၢ်တီနီၢ်နီၢ်ဒီး သးအိၣ် follow ဝဲဒၣ် သူၣ်ထီၣ်ဝဲဒၣ်ကညီအတၢ်န့ၢ်သါတၢ်မ့ၢ်တၢ်တီတခါအံၤအဃိန့ၣ်ဒီး အဝဲမ့ၢ်တၢ်တခါယပာ်ကဖၢလၢဘၣ်ယသးဒီး ယသူၣ်မံသးမုာ်ယမးလၢမၤဘၣ်တၢ်တခါအံၤ ပလဲၤလၢပှၤကညီနံၣ်ထီၣ်သီပသးခုနီၤ, ပလဲၤလၢပှၤအါဂၤဝဲဂီၤ ပှၤသူၣ်ဝံၣ်သးဆၢ နာ်က့ဒီး တၢ်တံာ်တာ်တခါန့ၣ်လၢအိၣ်လၢယပူၤန့ၣ်ဒီး အဝဲ အအိၣ်တခါနာ်က့ဒီး တမ့ၢ်လၢအမၤဘၣ်ဒိဒီးမၤလီၤစၢ်ယဂံၢ်ယဘါတမ့ၢ်ဘၣ်. အဃိန့ၣ် ပအဲၣ်ဒိးတဲဝဲဒၣ်ဘၣ်ဃးလၢမုၢ်နံၤမုၢ်သီ လၢပအိၣ်လၢပှၤထံပှၤကီၢ်ဒီး ပတၢ်လၢအဘၣ်တၢ်တၢ်ဒီးပှၤသ့ၣ်တဖၣ် ပကိးလီၤသးလၢဆၣ်လၢမုၢ်ထီၣ်ဝံၤဒီး ပကိးလီၤသးလၢပှၤကလုာ်လၢအဲၣ်တၢ်တီတၢ်လိၤ တၢ်တီတၢ်လိၤစံးတၢ်လၢမိၢ်ပၢ်ဖံဖုပာ်တ့ၢ်ဝံၤဒီး မုၢ်နံၤမုၢ်သီ လၢမိၢ်ပၢ်ဖံဖုပာ်လီၤဝဲဒၣ်လၢ ပဘၣ်ဂဲၤလိာ်အဝဲအံၤဒီး ပဆီတလဲလၢတၢ်အိၣ်သးအဖီခိၣ်အံၤန့ၣ်ဒီး အဝဲအံၤကမၣ်ဒ်လဲၣ်. အဝဲန့ၣ်တဲတခါန့ၣ်ဒီး အဝဲတၢ်လၢယအဲၣ်ဒိးတဲလၢတဟါညါအံၤ, အဃိဒီးတၢ်လၢယဲဟီန့ၣ် ထီဘိန့ၣ်ဆိကမိၣ်ဒီး ယပှၤကညီအတၢ်ဂ့ၢ်တၢ်ကျိၤဒီး ပှၤကညီအတၢ်အိၣ်မူ ခါဆူညါ အတၢ်မ့ၢ်တၢ်န့ၣ်ဒီး အဝဲယပာ်အီၤလၢယခိၣ်နူာ်အါန့ၢ်တၢ်ဂၤတကဲး, အါန့ၢ်တၢ်ဂၤတကဲး, ဒီး ပမ့ၢ်ပပှၤကလုာ်အတၢ်မ့ၢ်တၢ်တီန့ၣ်ဒီး ပအဲၣ်ဒိးလၢကအိၣ်ဖျါထီၣ်ဝဲ, ပှၤကလုာ်အတၢ်သးဝံၣ်လၢပသးဝံၣ်အီၤန့ၣ်ဒီး တမ့ၢ်လၢပဟးကးအီၤပကိၣ်တနံၤတနံၤဝံၤဒီး ပမူတနံၤဂီၢ်တနံၤဂီၢ် လဲၤပူတနံၤဂီၢ်တနံၤဂီၢ်ကန့ၣ်တမ့ၢ်ဘၣ်. အဃိန့ၣ်ပအဲၣ်ဒိး ဒုးသ့ၣ်နီၣ်ထီၣ်က့ၤလိာ်ပသး ပမၤအီၤကသ့ဒ်လဲၣ်. Comment လီၤဖဲန့ၣ် အရ့ဒိၣ်ဧါ, ပမ့ၢ်မၤလၢပကစၢ်မုၢ်နံၤသကိးတပှၤကတၢၢ်န့ၣ် အရ့ဒိၣ်ဧါ, ရ့တဒိၣ်ဘၣ်လဲၣ်. အဝဲန့ၣ်ပအဲၣ်ဒိးလၢ ထံဖိကီၢ်ဖိခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး သုက share ဘၣ် comment လီၤဘၣ်ဒီး ဟ့ၣ်ထီၣ်တၢ်ထံၣ်သကိးကိးနီၢ်ဂၤဒဲးန့ၣ် မ့ၢ်တၢ်လၢပအဲၣ်ဒိးတဲတခါ. ကဲ, ခံခါတခါ ဘၣ်ဃးလၢနီၣ်တယၢ်န့ၣ်လီၤ. လၢအပူၤကွံာ်ယတဲတ့ၢ်လံ, နီၣ်တယၢ် လၢ နီၣ်တယၢ်လၢယဲက့ၤစိာ်လၢညါန့ၣ် အိၣ်နွံဘ့ၣ် အနွံကျိၤတခါ, အယဲၢ်နွံယဲၢ်တခါ, ယဲက့ၤစိာ်န့ၣ်ဒီး ခီမ့ၢ် ယပာ်လၢနီၣ်တယၢ်လီၤ ယပာ်လၢပာ်ပှဲၤလီၤ နာ်က့နီၣ်တယၢ်ဝဲန့ၣ်န့ၣ် တမ့ၢ်လၢ ယကသူအီၤလၢ မုၢ်နံၤဒိၣ်မုၢ်နံၤထီတမ့ၢ်ဘၣ်. လၢညါတၢ်ဂ့ၢ်ကဲထီၣ်သးဒီး နီၣ်တယၢ်ဝဲန့ၣ်ဒီး ယတဲသကိးန့ၣ်လီၤ. ပတဲသကိးဘျီန့ၣ်ဒီး ပတဲခဲအံၤဒုး ထံလဲၤထီၣ်ကီၢ်လဲၤထီၣ်ဒုး ပှၤအမဲရကၤန့ၣ် ဟးဆှိးလီၤအနီၣ် 100 တလံကျဲမုၢ်ကျဲဘိ ဘျီဒုး ဟးမၤဝဲန့ၣ် အတၢ်လီၤဂာ်အိၣ်တလီၤဂာ်အိၣ် ဘျီဒုး ပှၤကညီခဲအံၤဒုး ပမၤထီၣ်လံ နီၣ် 100 န့ၣ် အိၣ်ယဲၢ်ဘိနွံဘိ အကျိာ်န့ၣ် ဟဲထီၣ်လၢအသူတနီၤ အဘီတနီၤ အဂီၤတနီၤ အဝါတနီၤ ဟဲထီၣ်မျိုးမျိုး သုမ့ၢ်ထံၣ်လၢယလီၢ်ခံန့ၣ်ဒီး သုကထံၣ်ဒၣ်နီၣ် 100 န့ၣ်ဒီး ကျိာ်န့ၣ်အဘီ ဒီးပတဲသကိးတၢ်ဂ့ၢ်လၢခံပမၤန့ၣ်ဒ်လဲၣ်န့ၣ်ဒီး ပတဲဒ်အံၤ, ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤ ပမိၢ်ပၢ်ဖံဖုဒုးန့ၣ် တဲလၢ ဒ်ကိးဒ်လၢကန့ၢ်ဘၣ်နီၣ် 100 ဒီး တၢ်ပာ်ဂၢၢ်ပာ်ကျၢၤထံကီၢ်ဒီးကလုာ်ဂၤပာ်ပနီၣ်ယူးယီၣ်ပာ်ကဲဝဲန့ၣ်န့ၣ် နီၣ် 100 ဝဲန့ၣ် ကဘၣ်မ့ၢ်ဒၣ် မုၢ်ယဲၢ် နွံယဲၢ် ခွံယဲၢ် ဝံသးစူၤ ခွံယဲၢ် ဒီးကျိာ်န့ၣ်ကဘၣ်မ့ၢ်ကျိာ်ဝါ ပကွၢ်လၢတၢ်ကွဲးပူၤန့ၣ်န့ၣ် အဃိန့ၣ်ဒီး လၢခံဒီးဘၣ်မနုၤတၢ်အိၣ်ထီၣ်ဝဲဒ်အံၤဒ်လဲၣ်ဒီး ပှၤဆါပှၤလဲၤပှၤက့ၤပှၤမၤမုၢ်ကျိၤဝဲၤကွာ် ပှၤတပာ်လၢအမ့ၢ်နီၣ် 100 လၢအလုၢ်ဒိၣ်ပှ့ၤဒိၣ် ပှၤပာ်လၢခီဖျိဒီး မၤဃံမၤလၤ တၢ်မၤဃံမၤလၤပတီၢ် အဝဲန့ၣ်သ့လီၤ ပတတြီဘၣ် တကမၣ်ဘၣ် ဒီးပတအဲၣ်ဒိးတဲဆူးတၢ်ဆါ နာ်က့ခိၣ်နၢ်လၢအဘၣ်ထွဲဘၣ်ဃး တၢ်တီခိၣ်ရိၣ်မဲလၢပှၤကလုာ်မုၢ်နံၤဒိၣ်မုၢ်နံၤထီ မုၢ်နံၤလီၤဆီသ့ၣ်တဖၣ် နီၣ် 100 လၢကသူဝဲန့ၣ် မ်ကကွၢ်လီၤတံၢ် ကသုးမုၢ်သမိးလီၤတံၢ် နီၣ် 100 ကဘၣ်မ့ၢ်ထံကီၢ်နီၣ် 100 လီၤတံၢ်လီၤဆဲး ကျိာ် ဒီးအယဲၢ်သ့ၣ်တဖၣ် မုၢ်အယဲၢ်သ့ၣ်တဖၣ် ကဘၣ်မ့ၢ်ဘၣ်ဘၣ် ကျိာ်န့ၣ်ဒီး အနီၢ်ကီၢ်န့ၣ် အကျိာ်န့ၣ်ကဘၣ်မ့ၢ်အဝါ နီၣ် 100 ယဲၢ်ကဘၣ်ခွံယဲၢ် အဝဲန့ၣ်တၢ်မ့ၢ်တၢ်တီနီၢ်နီၢ် ဒီးပဆၢတဲာ်န့ၣ်န့ၣ် ဒီးယအဲၣ်ဒိးလၢခိၣ်နၢ်မိၢ်ပၢ်သရၣ်ထံကီၢ် ကညီဖိလၢအိၣ်လၢဟီၣ်ခိၣ်တဘ့ၣ်ယၤချၢမ့ၢ်ဂ့ၤ, ကညီဖိလီၤမၢ်လီၤဖးတကရၢတကရူၢ်တကရၢအဖုဖုမ့ၢ်ဂ့ၤ, ကညီဖိလၢအိၣ်လၢကီၢ်သူလ့ၤပူၤ ဒ်မ့ၢ်အိၣ်လၢထံကီၢ်ပူၤသ့ၣ်တဖၣ်မ့ၢ်ဂ့ၤ, မုၢ်နံၤဒိၣ်မုၢ်နံၤထီလၢပမၤအီၤသ့ၣ်တဖၣ်န့ၣ်န့ၣ် ကွၢ်သမံသမိးလီၤတံၢ်လီၤဆဲး, မ်ကမၤတၢ်လၢတၢ်မ့ၢ်တၢ်တီ သုတမ့ၢ်လၢမၤဃံမၤလၤ မၤဒ်သိးပှဲၤကဂ့ၤတမ့ၢ် အိၣ်ထဲန့ၣ်ဘၣ်. တၢ်ဃံတၢ်လၤ တၢ်ဂ့ၤတၢ်ဝါ တၢ်တဘၣ်ဘၣ်န့ၣ်ဒီး တစိၢ်ဖိအလီၤဘှံးလီၤ. တၢ်မ့ၢ်တၢ်တီနီၢ်နီၢ် အဆံးအစှၤနာ်က့ဒီး အလီၤမၢ်တသ့ဘၣ် ပအဲၣ်ဒိးတဲန့ၣ်န့ၣ် အဃိန့ၣ်ဒီး မုၢ်အယဲၢ် ခွံယဲၢ်ကျိာ်ဝါလၢအအိၣ်လၢကညီနီၣ် 100 လိၤလၢတၢ်စံၣ်စိၤတဲစိၤတၢ်ကွဲးတ့ၢ်အီၤ နီၣ် 100 ဟဲကဲထီၣ်အဂ့ၢ်န့ၣ်န့ၣ် ပကသူသကိး ပကဆိးကါသကိးလၢမုၢ်နံၤဒိၣ်မုၢ်လီၤဆီ မ့ၢ်လၢပဟးလိာ်ကွဲ ပဟးဆှိးလီၤပျီၢ်လိာ်ကွဲဒီး ပှၤတထံၣ်လၢကျဲမုၢ်ခိၣ်ကျဲကပၤ ပှၤဟးလၢဖးဟးဆှိးလီၤဝဲလၢ တၢ်မၤဃံမၤလၤဒီး ပတတဲဘၣ်မး တၢ်သ့ၣ်တဖၣ်န့ၣ်ဒီး ပတတဲဘၣ် နဟ့ၣ်ပတဲတလၢသိး မၤကညီနံၤထီၣ် မ့ၢ်မၤထူရၤမုၢ်နံၤ မုၢ်နံၤဒိၣ်မုၢ်နံၤထီ လၢကီၢ်သူလ့ၤယူးယီၣ်ပာ်ကဲ ကီၢ်သူလ့ၤမုၢ်နံၤ တၢ်ပာ်လုၢ်ပာ်ကဲပာ်လုၢ်ပာ်ပှ့ၤအမုၢ်နံၤတဖၣ် မ်ပကသမံသမိးခဲလၢာ်ခဲဆ့လီၤတံၢ်လီၤဆဲးန့ၣ် တၢ်လၢယအဲၣ်ဒိးတဲကဒီးသီတဘျီ ယတဲတ့ၢ်လံ 2089 န့ၣ် ယတဲတ့ၢ်လံ ဖဲန့ၣ်အခါတမ့ၢ်လၢ social media influence အမံၤဟူသၣ်ဖျါပအိၣ်ဖးသးကလးဒံးဘၣ်. ခဲခဲဒ်ပတဲတၢ်ဒီးပှၤကွၢ်အါထီၣ် ယဆိကမိၣ်သး ဝဲန့ၣ် တၢ်လၢယတၢ်ထံၣ်တဂၤလီၤ ယဟ့ၣ်ထီၣ်တ့ၢ်လံလၢတၢ်ကရၢကရိပူၤလၢပူၤတ့ၢ်လံ. နာ်က့ဒီး မ့ၢ်တဲအမူတန့ၢ်ဘၣ် မ့ၢ်တဲန့ၣ်ဒီး ယတၢ်ထံၣ်န့ၣ် တဒ်သိးပှၤဂၤအဃိန့ၣ် ယတၢ်ထံၣ်န့ၣ် အိၣ်လၢပှၤစှၤတကပၤထီဘိလီၤ. ယတၢ်ထံၣ်လၢပှၤအါတကပၤန့ၣ် အတအိၣ်ကြီဘၣ် မ့ၢ်န့ၣ် နာ်က့လီၤပှၤလၢအါန့ၣ်ဒီး ယ support လီၤ ယဟ့ၣ်ဂံၢ်ဘါလီၤ တမ့ၢ်လၢယထီဒါနီတခါဘၣ်. နာ်က့ယၤထီဘိ ယအါတက့ၢ်လၢယ idea န့ၣ် အိၣ်လၢပှၤစှၤတကပၤ မ့ၢ်မၤယၤအံၤဒီး တၢ်ဟဲပှၤမၤအါလံ ဒီး ကန့ၣ်မျိုးယၤန့ၣ် တၢ်လၢအစှၤန့ၣ်တမ့ၢ်လၢယထီဒါပှၤ ဒ်သိးဒီး တၢ်လီၤဆီတခါန့ၣ်ဒီး ပှၤအါနာ်က့ကထံၣ်တၢ်လီၤဆီတခါန့ၣ် မ်ကန့ၣ်လီၤယၤန့ၣ် အဃိန့ၣ်ဒီး ယအဲၣ်ဒိးတဲ တဟါညါဒီးတၢ်လၢယအဲၣ်ဒိးတဲက့ၤ ဒီးဒုးနၢ်ဟူက့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိ ခဲလၢာ်ခဲဆ့ဘၣ်ဃးတၢ်ဂ့ၢ်လၢကဲထီၣ်သး အနီၢ်ကီၢ်ဒီးကဲထီၣ်တ့ၢ်လံအသး နာ်က့တဟူတထီသးလီၤဒံးဘၣ်. နာ်က့တဝီညါဒီးခီဖျိဟူထီၣ်သီလီၤ ယဟဲက့ၤ ဟဲက့ၤဒီးဒုးသ့ၣ်နီၣ်လိာ်က့ၤသးတဘျီ ဒီးသုမ့ၢ်ထံၣ်လၢအမ့ၢ်လီၤ ယတဲဒၣ်အံၤဒီး တူၢ်လိာ်သ့လီၤ သု share သ့ ဒီးတူၢ်လိာ်မ့ၢ်တသ့နာ်က့ဒီး သု comment လီၤဘၣ်သ့ ခီမ့ၢ်ဒီးဘၣ်မၤဂ့ၤ ဘၣ်မၤဘၣ်ဒ်လဲၣ် အဘၣ်ဒ်လဲၣ် ကမၣ်ဒ်လဲၣ် အဝဲမ့ၢ်လၢယၤတဂၤ ယတၢ်ထံၣ်ဒီးယတၢ်လဲၤခီဖျိတၢ်ကရၢကရိအပူၤ လၢတၢ်ဖံးသကိးမၤသကိး ဝဲန့ၣ် မ့ၢ်ဒၣ်ယၤတဂၤ ယတၢ်ဂ့ၢ်တၢ်ကျိၤလီၤ. အဃိန့ၣ်ဒီး ဝဲဒၣ်ယပာ်ဖျါထီၣ်ဒ်န့ၣ်န့ၣ်လီၤ. အဃိဒီး ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် တၢ်လၢယတဲအီၤသ့ၣ်တဖၣ် မ့ၢ်ဒၣ်ယနီၢ်ကစၢ်တဂၤ တၢ်လဲၤခီဖျိ အတၢ်သ့ၣ်ညါဒၣ်ဝဲလီၤ. အဃိန့ၣ်ဒီး မ့ၢ်အကမၣ်ဒ်ကအိၣ်လီၤ ပှၤဂၤနာ်အဘ့ၣ်ဒီး ပှၤနာ်ကိးဘ့ၣ်ဒီးလၢကနၣ်ဒၣ်ကဘၣ်ခဲလၢာ်ဒီးတမ့ၢ်ဘၣ်. ဒီးပတူၢ်လိာ်လီၤ အဘၣ်ဂ့ၤတဘၣ်ဂ့ၤ ပှၤလၢ ပှၤနာ်အဘ့ၣ်န့ၣ် ပတူၢ်လိာ်သ့လီၤ. အဃိန့ၣ်ဒီး မ့ၢ်ကမၣ်ဟီဒီး ပှဲၤထံ ဘှီဘၣ်သကိးမၤဘၣ်သကိး မ့ၢ်ဘှီမ့ၢ်တသ့ဘၣ်ဒီးတဲကွံာ် မ့ၢ်ဂ့ၤသ့ၣ်တဖၣ်ဒီး ပက စိာ်မူစိာ်ဂဲၤသကိး မၤဘူၣ်မၤဂၢၢ်မၤကျၢၤသကိးန့ၣ် မ့ၢ်တၢ်လၢယအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါခဲလၢာ်လၢဟဲနုာ်လီၤကွၢ်ဒီးဟ့ၣ်ဂံၢ်ဘါဘၣ်ဒ် ကီၢ်သူလ့ၤ direction အ channel ဝဲအံၤ, သုဝဲကိးနီၢ်ဂၤဒဲး, ယအဲၣ်ဒိးတဲလၢသုမ့ၢ်ပှၤလုၢ်ဒိၣ်ပှ့ၤဒိၣ်ခဲလၢာ်န့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.